ပကသးယွၤတၢ်အဲၣ် တၢ်ခုၣ်တၢ်ဂိၢ်ကတီၢ် ခရံာ်ကစၢ်ဟဲအိၣ်ဖျဲၣ်ထီၣ် ထံလိာ်သးခု သးခုဖဲခရံာ်အိၣ်ဖျဲၣ်အခါ ဆၢဂ့ၤဆၢဝါလိာ်သး သးဝံၣ်ပသးယွၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ် 14 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 44 အဆၢဖိ 1 ပၢၢ်လၢ 26 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နှံးထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤ တနံၤဘၣ်တနံၤ တသီဘၣ်တသီ, လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤဒၣ်လဲာ်န့ၣ်, နဘျုးနဖှိၣ်လၢပှဲၤလၢပဂီၢ် စိာ်ခီဖျိပှၤ, နစိနကမီၤ နကဟုကညီၢ် နလၤနကပီၤသ့ၣ်တဖၣ် လဲၤတၢ်ဒီးပှၤ ပစံးဘျုးက့ၤနၤအသိးန့ၣ်ဒီး အကတီၢ်အံၤ ပကတဲာ်ကတီၤပသးလၢ ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ကစၢ်အကလုၢ်ကထါသ့ၣ်တဖၣ်အံၤန့ၣ် မ့ၢ်တၢ်လီၤထူလီၤယိာ်လၢအဘၣ်တၢ်ကွဲးအသးလၢထံးလၢသီ, ဒီးမ့ၢ်စ့ၢ်ကီးတၢ်လီၤထူလီၤယိာ်လၢအကတၢၢ်တအိၣ်ဝဲဒၣ်ဘၣ်, ဒီးကမ့ၢ်အိၣ်ဝဲဆိးကျၢၤဝဲတဘိယူၢ်ဃီအဃိသတးဒီး, ပစံးဘျုးက့ၤကစၢ်ဘျုးဖှိၣ် ပသန့ၤပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးအတၢ်သိၣ်လိနဲၣ်ယုၤပှၤလီၤ. ကစၢ်ဆိၣ်ဂ့ၤက့ၤပှၤတနံၤညါ ပတၢ်မၤလိကစၢ်ယွၤကလုၢ်ကထါ, ကဟ့ၣ်ပှၤတၢ်ထံၣ်အသီ ဂံၢ်ဘါအသီ တၢ်ဆိၣ်ဂ့ၤဆိၣ်ဝါအသီ တၢ်အိၣ်မူအသီ တၢ်မၤလၤမၤကပီၤကစၢ်ယွၤအသီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 44 အဆၢဖိ 1 ပၢၢ်လၢ 26 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ယွၤမ့ၢ်စီၤပၤအုၣ်ခီၣ်ဖျါ တဂုာ်ဆူခံနၢဒုၣ်ဒါ, အခီပညီန့ၣ် ကစၢ်ယွၤန့ၣ် မ့ၢ်ပစီၤပၤလီၤ. အတၢ်အုၣ်က့ၤခီၣ်က့ၤပှၤန့ၣ် အိၣ်ဖျါဝဲဒၣ်တဘျီဘၣ်တဘျီ တဘျီဘၣ်တဘျီလၢပဂီၢ်, ဒီးပတဂုာ်ဆူပလီၢ်ခံဘၣ်. ပကမၤနၢၤပဒုၣ်ပဒါသ့ၣ်တဖၣ်အံၤန့ၣ်လီၤ. ပဝဲပှၤကညီတကလုာ် အဝဲန့ၣ်န့ၣ် ယကွဲးက့ၤ အခီပညီပှၤကညီတကလုာ်ဒီး ယတဲလၢ the Karen before ပှၤကညီတကလုာ်လၢညါခီန့ၣ်န့ၣ် ပစီၤလိၤစီၤပၤ အလၢအကမၤထီၣ်မၤထီပှၤ, ဒီးလၢခံအံၤန့ၣ် တၢ်လၢအမၤထီၣ်မၤထီပှၤန့ၣ် အိၣ်ဒၣ်တၢ်သးခုကစီၣ်လီၤ. The Karen begins, the Karen begins with the gospel. ပှၤကလုာ်ပှၤကညီန့ၣ် တၢ်လၢအပၢပတူၢ်လိာ်တၢ်သးခုကစီၣ်န့ၣ် ပပာ်တၢ်သးခုကစီၣ်ဒ်အမ့ၢ်ပယွၤပကစၢ်ဒီးပစီၤပၤလီၤ. ပယွၤလၢအကပၢပှၤဆှၢပှၤ ပစီၤပၤလၢတၢ်မ့ၢ်တၢ်တီလၢကပၢပှၤဆှၢပှၤ ပကစၢ် လၢပကမၤအတၢ်ဖံးတၢ်မၤလၢတၢ်တီတၢ်လိၤအပူၤဒီး အဝဲအံၤန့ၣ်န့ၣ် ပယွၤပကစၢ်ပစီၤပၤဝဲန့ၣ်ဆှၢပှၤလီၤ. အဃိသတးန့ၣ်ဒီး ပတၢ်ဂ့ၢ်မိၢ်ပှၢ်န့ၣ် တဲဝဲဒၣ်လၢ ယွၤမ့ၢ်စီၤပၤအုၣ်ခီၣ်ဖျါလီၤ. ကစၢ်ယွၤအုၣ်က့ၤခီၣ်က့ၤပှၤ, ကစၢ်ယွၤမၤစၢၤပှၤဒ်ပှၤတကလုာ်အသိးန့ၣ် ပအိၣ်ဖျါထီၣ်လၢဟီၣ်ခိၣ်တဘ့ၣ်ချၢန့ၣ် မ့ၢ်ဒၣ်လၢဒၣ်ယွၤအဃိ, လၢပကစၢ်သးဘိယ့ၣ်ၡူးခရံာ်အဃိ သးစီဆှံတၢ်အိၣ်ဖှိၣ် ဒီးတၢ်သးခုကစီၣ်အဃိအံၤန့ၣ်လီၤ. အဃိသတးန့ၣ် တဂုာ်ဆူခံ ပကနၢၤကွံာ်ဒုၣ်ဒါသ့ၣ်တဖၣ်အံၤန့ၣ်လီၤ. အဝဲ J. Vernon McGee အံၤန့ၣ် အဝဲန့ၣ် ထါတယုၢ်န့ၣ် အဝဲထီလီၤအခိၣ်တီဒ်အမ့ၢ်ဝဲဒၣ် Israel cry during the Great Tribulation. အခီပညီ ပှၤအံၣ်စရ့လးဖိသ့ၣ်တဖၣ်အတၢ်ဟီၣ်တၢ်ယၢၤ ဖဲတၢ်မၤအၢမၤနးဖးဒိၣ်အကတီၢ် Great Tribulation စံးန့ၣ် တၢ်မၤအၢမၤနးဖးဒိၣ်အကတီၢ်လၢ တၢ်ဒုးတၢ်ယၤ တၢ်ဃဲၤမှံဟးဖျိး တၢ်သံတၢ်ပှၢ် ပှၤတကလုာ်တကလုာ်ကထီဒါလိာ်သး တၢ်အိၣ်ဝံၣ်အိၣ်စ့ တၢ်သးဝံၤလီၤဒိသ့ၣ်တဖၣ် အဝဲ tribulation အဆၢကတီၢ် အခ့အခါအံၤန့ၣ်လီၤ. ခ့ခါကျိာ်အံၤန့ၣ်န့ၣ် အဝဲန့ၣ်န့ၣ် ထီလီၤအခိၣ်တီဒ်အမ့ၢ် အခီပညီန့ၣ်န့ၣ် ခ့ခါကျိာ်န့ၣ်လီၤ. တၢ်ထုကဖၣ်လၢတၢ်ကဟုကယာ်အဂီၢ်, အဝဲလၢပဝဲတၢ်န့ၣ်န့ၣ်န့ၣ် လၢဖုမ့ၢ်စံးန့ၣ် တၢ်အခိၣ်အဂီၢ် လၢစီၤကိရးအဖိအသိၣ်တၢ်, ယမၤကတနံၤပတဲလံ တၢ်လၢစီၤကိရးန့ၣ်န့ၣ် အဝဲမ့ၢ်ပှၤတဂၤလၢ အထီဒါကစၢ်ယွၤ, အထီဒါစီၤမိၤၡ့ လၢ 2 မိၤၡ့ အဆၢဒိၣ် 26 အဆၢဖိ 9 ပ 11 န့ၣ် ပူထီၣ်ထီဒါ စီၤမိၤၡ့လီၤ. ဒီးစီၤမိၤၡ့ဒီးစီၤအၤဟရိၣ်ဒီးအဝဲဘၣ်တၢ်မၤသံအီၤဒီးအဖိသ့ၣ်တဖၣ်န့ၣ် မၤကစၢ်ယွၤအတၢ်မၤ တၢ်တမၤသံအီၤဒီးအဝဲသ့ၣ်တဖၣ်န့ၣ် ကွဲးဒံးထါသ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်န့ၣ်မ့ၢ်ဝဲဒၣ် ဖဲအဆၢဖိ 4 လီၤ. နဲဒၣ်အံၤ နမ့ၢ်ယစီၤပၤယွၤဧၢ, မၤလိာ်တၢ်အုၣ်က့ၤခီၣ်က့ၤလၢယၤကိာ်အဂီၢ်တက့ၢ်. မၤလိာ်တၢ်အုၣ်က့ၤခီၣ်က့ၤလၢယၤကိာ်အဂီၢ်တက့ၢ်. အဃိသတးန့ၣ်န့ၣ်ဒီး အဃိသတးန့ၣ်န့ၣ် တၢ်ကတိၤလၢညါန့ၣ်န့ၣ်ဒီး ပကပာ်ပစီၤပၤလၢမတၤတဂၤလဲၣ်. မုၢ်မဆါတနံၤအံၤ ပကဃုထၢထီၣ်ပစီၤပၤ ပ president နီၤ, အဝဲအံၤန့ၣ်န့ၣ် စီၤပၤအကတီၢ်ဒုတအိၣ်လၢၤ, အခဲအံၤန့ၣ် ပှၤလဲၤဆူ president နီၤ, president န့ၣ် အဝဲဒၣ်ဘၣ်ပၢဘၣ်ဆှၢတၢ်, ဘၣ်ဆၣ်က့န့ၣ် လွံၢ်နံၣ်တဘျီ လွံၢ်နံၣ်တဘျီဒီးတနီၤနီၤန့ၣ် ပှၤဃုထၢထီၣ် ပှၤမၤသံအီၤဒီး ပှၤဘၣ်ဃုထၢဒီးအသီတဘျီ, တနီၤနီၤန့ၣ် အဝဲသ့ၣ်တဖၣ်တတီတလိၤဒီး ပှၤဘၣ်ပာ်လီၤတ့ၢ်ကွံာ်အီၤ ဒီးပှၤဘၣ်ဃုထၢထီၣ်ကဒီးအသီ တဘျီသ့ၣ်တဖၣ်န့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး မုၢ်မဆါတနံၤအံၤန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ကပာ်အစီၤပၤလၢမတၤလဲၣ်. ထံကီၢ်တဘ့ၣ်ဘၣ်တဘ့ၣ်အစီၤပၤဒုဒီး ကအိၣ်ဝဲ ကဃုထၢဝဲကသ့, ဘၣ်ဆၣ်က့န့ၣ်ဒီး ဟီၣ်ခိၣ်ဒီတဘ့ၣ်ညါအစီၤပၤန့ၣ်န့ၣ် အဝဲမ့ၢ်ပကဃုထၢထီၣ်မတၤလဲၣ်. တၢ်လီၤထူလီၤယိာ်အစီၤပၤန့ၣ်န့ၣ် မ့ၢ်မတၤလဲၣ်. ပသးသမူအစီၤပၤန့ၣ်န့ၣ် မ့ၢ်မတၤလဲၣ်. ပှၤလၢကတဲာ်ကတီၤန့ၢ်ပှၤဘီမုၢ်အသီအစီၤပၤန့ၣ်န့ၣ် မ့ၢ်မတၤလဲၣ်. အဝဲန့ၣ်န့ၣ် ပှၤအိၣ်ဝဲ ဒီးကစၢ်ယွၤန့ၣ်န့ၣ် မ့ၢ်ဝဲဒၣ်ပစီၤပၤလီၤထူလီၤယိာ်လီၤ. ပစီၤပၤလၢအကဟုကယာ်ပှၤ အကပၢကဆှၢပှၤ ကတဲာ်ကတီၤန့ၢ်ပှၤတၢ်မူအထူအယိာ် ဒီးဘီမုၢ်အထူအယိာ်, ဒီးအဝဲကပၢဒံးတၢ်, အဝဲကပၢဒံးတၢ်ဒီး အဝဲကဆိၣ်ဂ့ၤဒံးပဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်ကတိၤလၢညါ လၢဟီၣ်ခိၣ်တဘ့ၣ် ကဃုထၢပာ်လီၤအစီၤပၤ လၢအကအုၣ်က့ၤခီၣ်က့ၤ အကမၤစၢၤအီၤအဂီၢ်န့ၣ်န့ၣ် လၢလံာ်စီဆှံညါပူၤန့ၣ် ပာ်ဖျါထီၣ်ဝဲ လီၤတံၢ်လီၤဆဲးန့ၣ်လီၤ. အဃိသတးဒ်မ့ၢ်ခရံာ်ဖျၢၣ်အဆၢကတီၢ်အသိးန့ၣ်ဒီး ဝံယၡါယၤအဆၢဒိၣ် 9 န့ၣ်န့ၣ် စံးဒၣ် ပမုၣ်ကနီၤတဂၤကအိၣ်တၢ် ဖိသၣ်တဂၤ ဒီးတၢ်ကယံာ်အမံၤလၢပှၤလီၤလး ပှၤကူၣ်လိာ်တၢ် တၢ်ဆူးကဆၣ် စိဃာ်ပာ် တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်. အဃိသတးန့ၣ် ယွၤကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ဝဲဒၣ်ပစီၤပၤလီၤထူလီၤယိာ် ဒီးပကဘၣ်စံးထီၣ်ပတြၢၤ ပကဘၣ်ပာ်ထီၣ်ထီဒီးဟီၣ်ခိၣ်ဒီတဘ့ၣ်န့ၣ် Joy to the world, the Lord is come. ဟီၣ်ခိၣ်ဒီတဘ့ၣ်န့ၣ် ကစံးသကိးဝဲလၢ ယွၤပှၤအုၣ်က့ၤခီၣ်က့ၤတၢ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် အဝဲန့ၣ်မ့ၢ်တၢ်လၢအရ့ဒိၣ်ဝဲလီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤမ့ၢ်စီၤပၤ မၤန့ၢ်ကီၢ် ဒုၣ်ဒါခဲလၢာ် ဆီၣ်တံၢ်ယီၤ, အခီပညီန့ၣ် တၢ်လၢစီၤပၤန့ၣ်န့ၣ် အဝဲကမၤနၢၤဝဲဒၣ်ဒုၣ်ဒါခဲလၢာ်ဒီး ပကဆီၣ်တံၢ် ပကယီၤတံၢ်ကွံာ်ဒုၣ်ဒါခဲလၢာ်ခဲဆ့န့ၣ်လီၤ. တၢ်လၢဒုၣ်ဒါန့ၣ်န့ၣ် အခီပညီန့ၣ် နတယီၤတံၢ် နတဆီၣ်တံၢ်အီၤန့ၣ် တသ့ဘၣ်. ဘၣ်မနုၤအဃိသတး အဝဲသ့ၣ်တဖၣ်န့ၣ် ကကွဲန့ၢ်လွဲန့ၢ်နၤ ကမၤအၢမၤနးနၤ ကမၤပူထီၣ်က့ၤနၤ လၢတၢ်န့ၣ်အဃိသတးန့ၣ် ယွၤမ့ၢ်စီၤပၤမၤန့ၢ်ကီၢ် ဒုၣ်ဒါခဲလၢာ်ဆီၣ်တံၢ်ယီၤ လံာ်စီဆှံတတီၤအံၤသိၣ်လိပှၤအံၤန့ၣ်လီၤ. အဆၢဖိ 1 ပၢၢ်လၢအဆၢဖိ 8 လီၤ. တၢ်အခိၣ်အဂီၤလၢစီၤကိရးအဖိအသိၣ်တၢ်, အဆၢဖိ 1 ပၢၢ်လၢ 8 န့ၣ်စံးဝဲဒၣ်, ယွၤဧၢ, ပနၢ်ဟူလၢပနာ် ဒီးပပာ်တဖၣ်စံၣ်တဲၤတဲလီၤပှၤလၢ တၢ်မၤလၢနမၤလၢအဝဲသ့ၣ်အမုၢ်နံၤတဖၣ်လၢပျၢၤလီၤ. အခီပညီန့ၣ် ပအိၣ်ဒီးတၢ်စံၣ်စိၤတဲစိၤလၢပျၢၤသ့ၣ်တဖၣ်လၢကစၢ်ယွၤမၤတၢ်လၢအဂ့ၤလီၤ. နဟီထီၣ်ကွံာ်ပှၤကလုာ်တဖၣ်လၢနစုဒီးနသူၣ်လီၤဖျးလီၤအီၤဒီးနမၤဟးဂီၤပှၤဂီၢ်မုၢ်ဒီးမၤလီၤပြံလီၤပြါအီၤလီၤ. ပှၤအဆူၣ်နွံကလုာ်, အခီပညီန့ၣ် ပှၤနွံတကလုာ်လၢအိၣ်ဝဲဒၣ်လၢ ကီၢ်ကနၤအၣ်အပူၤဝဲန့ၣ် ကစၢ်ယွၤဟီထီၣ်ကွံာ်အဝဲသ့ၣ်တဖၣ်ခဲလၢာ်ခဲဆ့, ဒီးနမၤလီၤပြံလီၤပြါအီၤလီၤ. အဂ့ၢ်ဒ်အံၤ, တမ့ၢ်ဘၣ်အမၤန့ၢ်ကီၢ်န့ၣ်, တမ့ၢ်ဘၣ်အမၤန့ၢ်ကီၢ်န့ၣ်လၢအနးဒၣ်ဝဲဘၣ်. အခီပညီန့ၣ် မိၢ်ပၢ် ပှၤလၢပျၢၤသ့ၣ်တဖၣ် ပမိၢ်ပၢ်ဖံဖုတမၤန့ၢ်ကီၢ်လၢအနးဘၣ်. တမ့ၢ်ဘၣ်လၢအစုဒၣ်ဝဲအုၣ်က့ၤခီၣ်က့ၤအီၤဘၣ်. မ့ၢ်နစုထွဲ ဒီးနစုဒုၣ်ဒါနဲ ဒီးနမဲာ်အတၢ်ကပီၤလီၤ. အဂ့ၢ်ဒ်အံၤ, ဘၣ်နသးလၢအီၤလီၤ. ယွၤအတၢ်ဘၣ်အသးန့ၣ် အိၣ်ဝဲဒၣ်လၢ စီၤအၤဘြၤဟၣ်, စီၤအံၤစၢၤ, စီၤယၤကိာ် ဒီးပာ်ဖးဒိၣ်သ့ၣ်တဖၣ် ဒီးအတၢ်လီၤစၢၤလီၤသွဲၣ်ဒီးအဝဲန့ၣ်န့ၣ် ဘၣ်အသးလၢကစၢ်ယွၤ, ယွၤဃုထၢစီၤဒၤဝံး, အဝဲန့ၣ်ပှၤလၢအသးဒ်သိးဒီးကစၢ်ယွၤဆၢန့ၣ်, အဝဲန့ၣ်ယွၤဃုထၢလၢယွၤအစုဆူၣ်, ဒီးယွၤဃုထၢလၢယွၤအတၢ်အုၣ်က့ၤခီၣ်က့ၤ ယွၤအနးဒၣ်ဝဲအံၤန့ၣ်လီၤ. အဆၢဖိ 4 န့ၣ်စံးဝဲဒၣ်, နဲဒၣ်နမ့ၢ်ယစီၤပၤယွၤဧၢ, မၤလိာ်တၢ်အုၣ်က့ၤခီၣ်က့ၤလၢယၤကိာ်အဂီၢ်တက့ၢ်. အခီပညီတၢ်အုၣ်က့ၤခီၣ်က့ၤန့ၣ် အိၣ်ဒၣ်လၢဒၣ်ကစၢ်ယွၤအတၢ်မၤလိာ်အပူၤလီၤ. ပကဆီၣ်လီၤပဒုၣ်ပဒါလၢနၤ, ပကယီၤတံၢ်ပှၤလၢအဂဲၤဆၢထၢၣ်ထီဒါပှၤလၢနမံၤလီၤ. အဂ့ၢ်ဒ်အံၤ, ယတသန့ၤဘၣ်ယသးလၢယချံၣ်ဘၣ်, ဒီးယနးတအုၣ်က့ၤခီၣ်က့ၤဘၣ်ယၤဘၣ်. မ့မ့ၢ်နအုၣ်က့ၤခီၣ်က့ၤပှၤလၢပဒုၣ်ပဒါအပူၤ, ဒီးလၢပှၤလၢအသးဟ့နၤန့ၣ် နဒုးမဲာ်ဆှးအီၤလီၤ. ပပာ်ကဖၢလၢပသးသ့သ့တနံၤလၢယွၤအပူၤလီၤ. ဒီးကစံးထီၣ်ပတြၢၤ နမ့ၢ်လီၤထူလီၤယိာ်လီၤ. စ့လး. အခီပညီ ထါတယုၢ်အံၤန့ၣ် အိၣ်ဒီးအတယၢၢ်အါမးလီၤ. တၢ်စံၣ်စိၤတဲစိၤ, တၢ်အိၣ်သး, တၢ်မၤအသး, တၢ်မၤနၢၤ ပှၤကလုာ်သ့ၣ်တဖၣ်, ဒီးအဝဲန့ၣ်န့ၣ် တၢ်ပာ်ကစၢ်ယွၤလၢပစီၤပၤ, ဒီးကစၢ်ယွၤဆှၢပှၤလၢအတၢ်ကပီၤ, ဒီးအတၢ်အုၣ်က့ၤခီၣ်က့ၤပှၤအပူၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ယွၤညိကွံာ်ပှၤဃၣ်ကဒါ လီၤပြံပြါကလုာ်အကျါ. အခီပညီန့ၣ်န့ၣ် ကစၢ်ယွၤအိၣ်ဒီးပှၤဒီးပမၤနၢၤတၢ်လီၤ. ဘၣ်ဆၣ်က့န့ၣ်ဒၣ် လံာ်စီဆှံတတီၤအံၤန့ၣ် အဝဲတပာ်ဖျါဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် မၤတၢ်ဒဲးဘးမၤတၢ်ကမၣ်ဘၣ်. မ့မ့ၢ်တခီန့ၣ် ကစၢ်ယွၤအနီၢ်ကစၢ်ဒၣ်ညိကွံာ်အဝဲသ့ၣ် လဲၤသဒၣ်အဝဲသ့ၣ် တအိၣ်ဒီးအဝဲသ့ၣ်ဒီး အဝဲဒၣ်သ့ၣ်တဖၣ်န့ၣ် ဘၣ်ဃၣ်ကဒါက့ၤအသးလၢအဒုၣ်အဒါသ့ၣ်တဖၣ်အမဲာ်ညါ, ဒီးဘၣ်လီၤပြံလီၤပြါလၢအဒုၣ်အဒါသ့ၣ်တဖၣ်အကျါအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 9 ပလၢအဆၢဖိ 16 လီၤ. မ့မ့ၢ်ခဲအံၤနညိကွံာ်ပှၤ, ဒီးဒုးမဲာ်ဆှးပှၤ, ဒီးနတလဲၤထီၣ်ဘၣ်ဒီးပသုးမုၢ်ဘၣ်. ကစၢ်ယွၤပာ်တဒၢအမဲာ်လီၤ. နဃၣ်ကဒါက့ၤပှၤလၢပဒုၣ်ပဒါ, နဒုးဃၣ်ကဒါက့ၤပှၤလၢပဒုၣ်ပဒါအမဲာ်ညါ, ဒီးပှၤလၢအသးဟ့ပှၤတဖၣ်န့ၣ် ဂုာ်န့ၢ်တၢ်လၢအဂီၢ်ဒၣ်ဝဲလီၤ. အခီပညီန့ၣ် ကစၢ်ယွၤလဲၤသဒၣ်အဝဲဒၣ်သ့ၣ်တဖၣ်, ဒီးကစၢ်ယွၤတမၤစၢၤဒီးအဝဲသ့ၣ်တဖၣ်န့ၣ် ဃၣ်ကွံာ်အသးလၢအဒုၣ်အဒါအမဲာ်ညါ, အခီပညီရှုလီၤ. နလဲၤထီၣ်လၢနဒုၣ်နဒါလၢ နဒုၣ်နဒါမၤနၢၤနၤတဘၣ် ဟဲက့ၤဃ့ၢ်လီၤယ့ၤလီၤ. နပာ်ပှၤဒ်သိတဖၣ်လၢတၢ်အီၣ်အဂီၢ်အသိးန့ၣ်, ဒီးနမၤလီၤပြံလီၤပြါပှၤလၢပှၤကလုာ်တဖၣ်အကျါလီၤ. နဆါကွံာ်နပှၤဂီၢ်မုၢ် လၢတၢ်လၢအတမ့ၢ်ဘၣ်တၢ်ဘၣ်အဂီၢ်, ဒီးနတၢ်တအါထီၣ်ဘၣ်လၢအပှ့ၤဘၣ်. နပာ်ပှၤလၢတၢ်ဒုၣ်ဒွဲၣ်အလီၢ်လၢပှၤအိၣ်လၢပဃၢၤအဂီၢ်, တၢ်ကတိၤဒိအလီၢ်ဒီးတၢ်နံၤဘၣ်ဖးလဲအလီၢ် လၢပှၤလၢအအိၣ်ဝးတရံးပှၤအဂီၢ်လီၤ. နပာ်ပှၤလၢတၢ်ကတိၤဒိလၢပှၤကလုာ်တဖၣ်အကျါ, တၢ်ကျၢၤကျးအခိၣ်အလီၢ်လၢပှၤဂီၢ်မုၢ်အကျါလီၤ. ယတၢ်မဲာ်ဆှးအိၣ်ဝဲလၢယမဲာ်ညါကိးမုၢ်နံၤမုၢ်နၤဒဲး, ဒီးယမဲာ်ဆှးလုၢ်ဘၢယၤလၢပှၤလၢအဒုၣ်ဒွဲၣ်တၢ်ဒီးပယွဲပရးတၢ်အကလုၢ်အဃိ, လၢတၢ်အဒုၣ်အဒါဒီးပှၤမၤဆၢတၢ်အၢအဃိအံၤန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤပာ်တဒၢအမဲာ်, ကစၢ်ယွၤတမၤစၢၤ, ကစၢ်ယွၤအိၣ်ဘှံးလၢအဝဲသ့ၣ်တဖၣ်အဂီၢ်ဒီး အဝဲသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုး, ဘၣ်ဃ့ၢ်မှံဟးဖျိး, ဘၣ်လီၤပြံလီၤပြါ လၢအဒုၣ်အဒါသ့ၣ်တဖၣ်အသိးအကျါ, ဒီးကဲထီၣ်တၢ်ကတိၤဒိဒီး အခီပညီတၢ်နံၤဘၣ်ဖးလဲ လၢအဒုၣ်အဒါသ့ၣ်တဖၣ်အဂီၢ်, တၢ်မဲာ်ဆှး, တၢ်ဒုၣ်ဒွဲၣ်, တၢ်ပယွဲပရး, တၢ်ပယွဲပရးသ့ၣ်တဖၣ် လၢအဒုၣ်အဒါအဂီၢ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိခံမံၤတမံၤလီၤ. အဃိသတးန့ၣ် တဘျီတခီၣ်န့ၣ် ကစၢ်ယွၤန့ၣ်န့ၣ် တမ့ၢ်လၢပတၢ်ဒဲးဘး ပတၢ်အၢတၢ်သီအဃိဘၣ်. ကစၢ်ယွၤဒုးလဲၤခီဖျိပှၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒ်သိးစီၤယိၤဘးအသိးန့ၣ်ဒီး အဝဲန့ၣ်မ့ၢ်ပှၤအသီလီၤ. ပှၤလၢအပျံၤယွၤဟးဆှဲးတၢ်အၢလီၤ. ဘၣ်ဆၣ်က့န့ၣ် ကစၢ်ယွၤဒုးလဲၤခီဖျိအီၤ ဆၢကတီၢ်မုၢ်နံၤမုၢ်သီလၢအကီအခဲသ့ၣ်တဖၣ်, ဒီးကစၢ်ယွၤမၤကွၢ်အီၤ လၢမ့ၢ်အတၢ်သးတီဒီးကစၢ်ယွၤအိၣ်ဧါတအိၣ်ဧါအဂ့ၢ်လီၤ. အဃိသတးန့ၣ် မုၢ်မဆါတနံၤအံၤစ့ၢ်ကီးန့ၣ်ဒီး ပဝဲပဘူၣ်ယွၤဘါယွၤ ပသူၣ်ခုသးခုဒီးပအိၣ်မူ ဘၣ်ဆၣ်ကစၢ်ယွၤဒုးလဲၤခီဖျိပှၤတၢ်တဆၢအံၤန့ၣ်န့ၣ် မ့ၢ်ဒ်လဲၣ်ခီလဲၣ်, အဝဲန့ၣ် မ့ၢ်ကစၢ်ယွၤအတၢ်မၤကွၢ်ပှၤ လၢပတီဒီးကစၢ်ယွၤထဲလဲၣ်, ပသန့ၤပမုၢ်လၢ်တၢ်လၢကစၢ်ယွၤထဲ, ပပာ်ဂံၢ်ပာ်ဘါပနာ်နးလၢကစၢ်ယွၤအပူၤအိၣ်ထဲလဲၣ်အဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး ထါတယုၢ်အံၤန့ၣ် သိၣ်လိပှၤနးမးအံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် ပသးတဂုၤက့ၤအခံ, တၢ်ပာ်ဒ်သိကမၤသံ, အဝဲန့ၣ် တၢ်ပာ်ပှၤဒ်သိလၢတၢ်ကမၤသံအီၤအသိးဘၣ်ဆၣ်က့န့ၣ်ဒီး အဝဲန့ၣ်ပသးတဂုၤဆူအလီၢ်ခံဘၣ်. မုၢ်မဆါတနံၤညါအံၤန့ၣ် အခီပညီန့ၣ်န့ၣ် ပတၢ်စုတၢ်ကဝဲၤတအိၣ်ဘၣ်, တၢ်သိၣ်တၢ်သီတအိၣ်လၢပစုပူၤဘၣ်, တၢ်လီၢ်တၢ်လၤတအိၣ်လၢပစုပူၤဘၣ်, သုးမုၢ်သံၣ်ဘိသ့ၣ်တဖၣ် တအိၣ်လၢပစုပူၤဘၣ်, ပကတိၤဒၣ်တၢ်မ့ၢ်တၢ်တီ လၢအခီပညီန့ၣ် တၢ်ကီတၢ်ခဲ တၢ်ဃံးတၢ်စ့ၤ တၢ်ဖှီၣ်တၢ်ယာ်သ့ၣ်တဖၣ် ဟဲတုၤအိၣ်ပှၤအဂ့ၢ် လၢတၢ်တတီတလိၤ တၢ်မၤအၢမၤနး တၢ်ဟံးန့ၢ်ဆူၣ်တၢ်စိတၢ်ကမီၤသ့ၣ်တဖၣ်အဃိ ဒီးအဝဲန့ၣ်န့ၣ် ပတဂုာ်ဆူပလီၢ်ခံဘၣ်, ပှၤထံဖိကီၢ်ဖိသ့ၣ်တဖၣ်စ့ၢ်ကီး တဂုာ်ဆူအလီၢ်ခံဘၣ်, ပအိၣ်ဒီးတၢ်ထုကဖၣ်အဒိၣ်အအါ လၢပကမၤနၢၤတၢ်အဂီၢ်လီၤ. ပအိၣ်ဒီးတၢ်နာ်တၢ်မုၢ်လၢ်အဒိၣ်အအါ, တၢ်ဟ့ၣ်ဆူၣ်ထီၣ်လိာ်သကိးပသးပဂံၢ်ပဘါအဒိၣ်အအါ လၢပကမၤနၢၤတၢ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပှၤကွဲးထါစ့ၢ်ကီးန့ၣ် စံးဝဲဒၣ်လၢ ပသးတဂုာ်က့ၤဆူအခံဘၣ်, တၢ်ပာ်ပှၤဒ်သိလၢတၢ်ကမၤသံအီၤအသိးန့ၣ်လီၤ. တၢ်မ့ၢ်ပာ်ပှၤဒ်သိလၢတၢ်ကမၤသံအီၤအဂီၢ်အသိးဘၣ်ဆၣ်က့န့ၣ်ဒီး ပသးအံၤန့ၣ်န့ၣ် တပျံၤတဖုးတၢ်ဘၣ်န့ၣ်လီၤ. အဆၢဖိ 17 ပၢၢ်လၢ 22 လီၤ. ကယဲၢ်တၢ်ခဲလၢာ်န့ၣ်ဘၣ်ပှၤ, ကယဲၢ်တၢ်ခဲလၢာ်န့ၣ်ဘၣ်ပှၤစံးန့ၣ် တၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဃံးတၢ်စ့ၤ ဒ့ၣ်ထီၣ်ကမၣ်ထီၣ် တၢ်သ့ၣ်တဖၣ်န့ၣ်အိၣ် တၢ်ပျံၤတၢ်ဖုး ကယဲၢ်တၢ်ခဲလၢာ်န့ၣ်န့ၣ် တၢ်ဆူးတၢ်ဆါ တၢ်သူၣ်လီၤဘှံးသးလီၤဘှါ တၢ်မဲာ်ထံမဲာ်နိ တၢ်သူၣ်ထီၣ်သးဟ့ ဝဲဆဲန့ၣ် တဘျီတခီၣ်ဒီးဘၣ်ပှၤအီၤလီၤ. ကယဲၢ်တၢ်ခဲလၢာ်န့ၣ်ဘၣ်ပှၤ ဒီးပတသးပ့ၤနီၣ်ဘၣ်နၤဘၣ်, ဒီးပတမၤနတၢ်အၢၣ်လီၤအီလီၤဒီးတၢ်လီတၢ်ဝ့ၤဘၣ်. ပသးတဂုာ်က့ၤအခံဘၣ်, ဒီးပထွဲတၢ် ဒီးပထွဲတၢ်တလဲၤကပၤကပၤလၢနကျဲဘၣ်. မ့ၢ်နာ်သက့ဒ်န့ၣ်ဒီး နမၤလီၤကလဲပှၤလၢထွံၣ်ဟီၣ်ခိၣ်အပူၤလီၤ. အခီပညီန့ၣ်န့ၣ် ပအိၣ်လီၤကလဲလၢထွံၣ်ဟီၣ်ခိၣ်အပူၤ, ဒီးလုၢ်ဘၢပှၤဒီးတၢ်သံအကဒုလီၤ. ပမ့ၢ်သးပ့ၤနီၣ်ပကစၢ်အမံၤ, ဒီးတယူာ်ထီၣ်ပစုဆူတခီဘီမုၢ်ဖိအကစၢ်ဒီး ကစၢ်ကဃုန့ၢ်အဝဲန့ၣ်တမ့ၢ်ဘၣ်. အဃိသတးန့ၣ်ဒီး ပတသးပ့ၤနီၣ်ကစၢ်အမံၤဘၣ်, ပတယူာ်ထီၣ်ပစုဆူတခီဘီမုၢ်ဖိအကစၢ်အအိၣ်ဘၣ်, ကစၢ်ကဃုန့ၢ်အဝဲန့ၣ်တမ့ၢ်ဘၣ်. အဃိပတၢ်သးတီဒီးကစၢ်ယွၤန့ၣ် ကစၢ်ယွၤကဃုထံၣ်န့ၢ်အဂ့ၢ်ဒ်အံၤ သ့ၣ်ညါဝဲလၢပသးသမူအိၣ်ခူသူၣ်တဖၣ်န့ၣ်လီၤ. ပသးအတၢ်ခူသူၣ်တဖၣ်န့ၣ်လီၤ. ပသးအတၢ်သးတီဒီးကစၢ်ယွၤ, ပတၢ်အဲၣ်ကစၢ်ယွၤ, ပတၢ်မုာ်, ပတၢ်နာ်ကစၢ်, ပတၢ်သန့ၤ, တၢ်ဝဲဆဲန့ၣ်အိၣ်ခူသူၣ်အသးလၢပပူၤ, ကစၢ်ယွၤကဃုတၢ်ခူသူၣ်တဖၣ်န့ၣ်လီၤ. အဂ့ၢ်ဒ်အံၤ, ပဘၣ်တၢ်မၤသံပှၤသ့သ့တနံၤလၢနဃိ, ဒီးတၢ်ပာ်ပှၤဒ်သိလၢတၢ်ကမၤသံအီၤအသိးအံၤန့ၣ်လီၤ. အဃိသတးန့ၣ် ပှၤလၢအအိၣ်လၢတၢ်ဒုးဃာ်တၢ်စၢဃာ်လၢမုၢ်မဆါတနံၤညါအံၤန့ၣ် ခီပညီတကတီၢ်ဂ့ၤ တကတီၢ်ဂ့ၤန့ၣ်န့ၣ် ပှၤဟ့ၣ်လီၤအကလုၢ်ဒီးပှၤမၤသံအီၤဒ်သိဖိသ့ၣ်တဖၣ်အသိး, ပှၤဒုးတံၢ်ဃာ် ပှၤကမၤသံအီၤအကတီၢ်ဖဲလဲၣ်. အခီပညီန့ၣ် မုၢ်မဆါတနံၤညါ ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ပျံၤတၢ်ဖုး, အခီပညီန့ၣ်န့ၣ် သိလၢတၢ်ကမၤသံအီၤအသိးန့ၣ်လီၤ. ဘၣ်ဆၣ်က့န့ၣ်ဒီး ပသးတဂုာ်ဆူအလီၢ်ခံဘၣ်, ပတၢ်စူၢ်တၢ်နာ်လၢကစၢ်ယွၤအပူၤန့ၣ် တလီၤဆံးလီၤစှၤဘၣ်အံၤန့ၣ်လီၤ. ထါတယုၢ်အံၤန့ၣ် မၤသးဒ်သိးဒီး အခီပညီန့ၣ် မၤသးဒ်သိးဒီး ပှၤအံၣ်စရ့လးဖိယဲန့ၣ် အတၢ်ကမၣ်တအိၣ်, ဘၣ်ဆၣ်က့န့ၣ်ဒီး ကစၢ်ယွၤလဲၤသဒၣ်ဝဲသ့ၣ်တဖၣ်, ဒီးပမ့ၢ်ကွၢ်လံာ်ယိၤၡူအဆၢဒိၣ် 7 အဆၢဒိၣ် 6 န့ၣ် အဝဲမၤန့ၢ်ယရံၣ်ဃိ အဆၢဒိၣ် 7 န့ၣ် လဲၤထီၣ်ဝ့ၢ်ဂဲၤ ဒီးတမၤနၢၤတၢ်ဘၣ်ဃးကွံာ် ဘၣ်မနုၤအဃိသတးလဲၣ်န့ၣ်န့ၣ် အဝဲန့ၣ်ဘၤဘူလိၣ်အဆ့တဘ့ၣ်န့ၣ်န့ၣ် အဝဲဒၣ်ဘၣ်တၢ်ဟံးန့ၢ်အီၤ ဘၣ်တၢ်ဟံးန့ၢ်ခူသူၣ်အီၤဒ်န့ၣ်စ့ၢ်ကီး, ဒီးလၢ စီၤဒၤဝံး တၢ်ဆါသံသတြိာ် အဝဲလၢမနုၤအဃိလဲၣ်, 2 ၡမူၤအ့လး အဆၢဒိၣ် 24 န့ၣ် အဝဲပာ်ဂံၢ်ပာ်ဘါအပှၤယဲ ဂံၢ်ဝဲဒၣ်အနီၣ်ဂံၢ်, အပှၤပိာ်ခွါအနီၣ်ဂံၢ်, ဒီးတသန့ၤအသးလၢကစၢ်ယွၤဒီး ကစၢ်ယွၤကစံၣ်ညီၣ်ဝဲဒၣ်သ့ၣ်တဖၣ်, ဒီးကစၢ်ယွၤစံၣ်ညီၣ်ဝဲသ့ၣ်တဖၣ်အီၤလီၤ. ဒီးဘၣ်ဆၣ်က့န့ၣ်ဒီး ထါတယုၢ်အံၤန့ၣ် မၤသးဒ်သိးဒီး အခီပညီန့ၣ်န့ၣ် စံးထီၣ်ပတြၢၤ ယူၢ် 116 အဆၢဖိ 15 လၢစံးဝဲဒၣ်, အပှၤစီဆှံတဖၣ် အတၢ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. အခီပညီန့ၣ်န့ၣ် ပှၤစီဆှံတဖၣ်အတၢ်တူၢ်ဘၣ်ခီၣ်ဘၣ် ဒ်စီၤယိၤဘးအသိး ပှၤတူၢ်ဘၣ်စီၤစတ့ဖၣ်အသိးအတၢ်တူၢ်ဘၣ် မ့ၢ်တၢ်အခီပညီတၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါလၢကပာ်ဖျါထီၣ် ပှၤတၢ်သးတီဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. ရိမ့ၤအဆၢဒိၣ် 8 အဆၢဖိ 36 စ့ၢ်ကီးစံးဝဲဒၣ်လၢ အခီပညီန့ၣ်န့ၣ် မတၤကမၤလီၤဖးပှၤလဲၣ်. တၢ်ဒုးတၢ်ယၤ တၢ်ဆါသံတြီၤ တၢ်သဂံၢ်သးစ့ၤ ဘီအူနးအူသ့ၣ်တဖၣ် တၢ်လၢအကမၤလီၤဖးပှၤဒီးကစၢ်ယွၤန့ၣ် တအိၣ်ဘၣ်နီတမံၤဘၣ်န့ၣ်န့ၣ် အဝဲအံၤန့ၣ်န့ၣ် လံာ်စီဆှံတတီၤအံၤန့ၣ် အဝဲအံၤန့ၣ် အခီပညီန့ၣ်န့ၣ် ပာ်ဖျါထီၣ်က့ၤလံာ်စီဆှံအသီအတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် သံနီၣ်မၤစၢၤသုတညိ ပှ့ၤပှၤလၢနဘျုးအဃိ, ကစၢ်ယွၤဆါလီၤကွံာ်ပှၤလၢတၢ်ကလီကလီအဃိလီၤ. ပှၤကွဲးထါန့ၣ်တဲဒၣ် ဖဲအံၤအံၤန့ၣ်န့ၣ် နဆါကွံာ်ပှၤဂီၢ်မုၢ်လၢတၢ်လၢအတမ့ၢ်ဘၣ်တၢ်အဂီၢ်ဘၣ်, ဒီးနတၢ်တအါထီၣ်ဘၣ်လၢအပှ့ၤဘၣ်. ဘၣ်ဆၣ်က့န့ၣ်ဒီး တၢ်မၤလိလွံၢ်မံၤတမံၤတဲ ကစၢ်ယွၤန့ၣ် ကပှ့ၤက့ၤပှၤ, ဒီးပှ့ၤက့ၤပှၤလၢအဘျုးအဖှိၣ်အဃိလီၤ. ပမ့ၢ်တၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤတညိကွံာ်ပှၤဘၣ်, ကစၢ်ယွၤတဆါကွံာ်ပှၤလီၤထူလီၤယိာ်, အခီပညီကစၢ်ယွၤကပှ့ၤက့ၤပှၤ, ဒ်ပမ့ၢ်တၢ်လုၢ်ကစၢ်ယွၤပှ့ၤက့ၤပှၤလၢအသွံၣ်စီဆှံ, ဒီးဟ့ၣ်က့ၤပှၤလၢတၢ်မူထူယိာ် သ့စီကွံာ်ပှၤ မၤကဆှီထီၣ်ကွံာ်ပှၤ ပှ့ၤက့ၤပှၤ ဆူတၢ်လီၤထူလီၤယိာ်အံၤန့ၣ်လီၤ. အဃိသတးန့ၣ်ဒီး သံနီၣ်မၤစၢၤသုတညိ ပှ့ၤပှၤလၢနဘျုးအဃိ, အဆၢဖိ 13 ပလၢ 16 န့ၣ်လီၤ. ထါတယုၢ်အံၤန့ၣ်စံးဝဲဒၣ်လၢ ဖုသံနီၣ်တက့ၢ်. အခီပညီန့ၣ် ဖုသံနီၣ် သ့ၣ်နီၣ်ထီၣ်က့ၤနသး, ဘၣ်မနုၤလၢနမံလဲၣ် ယွၤဧၢ, ဂဲၤဆၢထၢၣ်တက့ၢ်. ညိကွံာ်ပှၤလီၤထူလီၤယိာ်တဂ့ၤ. ဘၣ်မနုၤလၢနပာ်တဒၢနမဲာ်ဒီးနသးပ့ၤနီၣ်ပတၢ်နးတၢ်ဖှီၣ်, ဒီးတၢ်မၤအၢပှၤန့ၣ်လဲၣ်. အဂ့ၢ်ဒ်အံၤ, ပသးသကူးဝဲတုၤလီၤလၢဟီၣ်ခိၣ်အကမူၣ်လီၤ. အခီပညီန့ၣ် ပသးသကူးလီၤအသးဒီးပလီၤဃံၤဒၣ်လၢဟီၣ်ခိၣ်အဖီခိၣ်လီၤ. ဖၢဖၢစဲဘူးလၢဟီၣ်ခိၣ်လီၤ. ဂဲၤဆၢထၢၣ်မၤစၢၤပှၤ, ဒီးပှ့ၤက့ၤပှၤလၢနဘျုးနဖှိၣ်အဃိအံၤန့ၣ်တက့ၢ်. အဃိသတးန့ၣ်ဒီး ပှၤကွဲးထါန့ၣ် အဝဲဒၣ် တတ့ၢ်စၢ်လီၤအသးဘၣ်, မ့ၢ်လီၤဃံၤလီၤသဘှံးဝဲဒၣ်, ဒီးလၢထွံၣ်မံၤအိၣ်ပူၤန့ၣ်န့ၣ် မ့ၢ်ဘၣ်တၢ်မၤတံၢ်အီၤဘၣ်ဆၣ်က့န့ၣ် အဝဲမုၢ်လၢ်ဒံးဒၣ်တၢ်လၢကစၢ်ယွၤ ကဖုသံနီၣ် ကမၤစၢၤ ကပှ့ၤက့ၤအီၤ ဒီးကဆိၣ်ဂ့ၤဆိၣ်ဝါက့ၤအီၤအံၤန့ၣ်လီၤ. အဃိသတးကစၢ်ယွၤတညိကွံာ်ပှၤဘၣ်, ကစၢ်ယွၤကမၤစၢၤက့ၤပှၤ, ဒီးကစၢ်ယွၤကမၤပူၤမၤဖျဲးပှၤ, ညိကွံာ်ပှၤလီၤထူလီၤယိာ်တဂ့ၤ. အဃိသတးန့ၣ်ဒီး ဂဲၤဆၢထၢၣ်မၤစၢၤပှၤ, ဒီးပှ့ၤက့ၤပှၤ လၢနဘျုးနဖှိၣ်အဃိအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, တၢ်စံၣ်စိၤတဲစိၤအိၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, လၢကစၢ်ယွၤမၤစၢၤဝဲသ့ၣ် ကစၢ်ယွၤဆိၣ်ဂ့ၤဝဲသ့ၣ် လၢဟီၣ်ခိၣ်ချၢန့ၣ်န့ၣ် မ့ၢ်ပာ်ဝဲဒၣ် ဒ်ပှၤကညီအသိးလၢကမ့ၢ်စီၤပၤဘၣ်ဆၣ်က့န့ၣ်ဒီး စီၤပၤနီၢ်နီၢ်န့ၣ် မ့ၢ်ဒၣ်ကစၢ်ယွၤလီၤ. မုၢ်မဆါတနံၤညါပအိၣ်ဒီးဟီၣ်ခိၣ်အစီၤပၤဒ်လဲၣ်ဂ့ၤဒ်လဲၣ်ဂ့ၤဘၣ်ဆၣ်က့ စီၤပၤနီၢ်နီၢ်လၢပဂီၢ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် လၢအုၣ်က့ၤခီၣ်က့ၤပှၤ ပၢဆှၢပှၤအဃိသတးဒီး ပသးတပျံၤဘၣ်. နကဆှၢပှၤဆူတၢ်မၤနၢၤလီၤ. ပကယီၢ်တံၢ်လီၤပဒုၣ်ပဒါ, ပဒုၣ်ပဒါသ့ၣ်တဖၣ်မ့ၢ်မၤနၢၤဘၣ်ဆၣ်က့န့ၣ်ဒီး ပသးတဟးဂီၤ. ဒ်အသိဖိလၢကဘၣ်တၢ်မၤသံအီၤအသိး ဘၣ်တၢ်ပာ်အီၤဘၣ်ဆၣ်က့ ပမုၢ်လၢ်တၢ်လၢကစၢ်ယွၤအပူၤလၢ ကစၢ်ယွၤကဂဲၤဆၢထၢၣ်ဒီးကစၢ်ယွၤကပှ့ၤက့ၤပှၤ, ကသ့စီကွံာ်ပှၤလၢပတၢ်ဒဲးဘးဒီးကဆှၢပှၤ ဆူတၢ်မူအထူအယိာ်အပူၤအဃိသတးဒီး ပစံးဘျုးက့ၤနၤလီၤ. ကစၢ်သးဘိယွၤဧၢ, မုၢ်မဆါတနံၤညါပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီသ့ၣ်တဖၣ်, တၢ်ဆူးတၢ်ဆါ ဒီးတၢ်ဖံးတအိၣ်တၢ်မၤတအိၣ် တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်အိၣ်အကလုာ်ကလုာ်မျိုးမျိုးသ့ၣ်တဖၣ်, ဒ်တၢ်ကွၢ်ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပမ့မ့ၢ်နာ်သက့ ဒ်သိလၢကဘၣ်တၢ်မၤသံအီၤအသိးဘၣ်ဆၣ်က့န့ၣ်ဒီး နဘျုးနဖှိၣ်ကလူးပိာ်ထွဲပခံတစိၤဒၣ်ပှၤ, ဒီးပကအိၣ်ပကဆိးဝဲဒၣ်လၢယွၤအဟံၣ်လီၤစိၤလီၤထီကသ့ဒၣ်ဝဲ, ဒီးဆိၣ်ဂ့ၤက့ၤ ပပှၤကလုာ်ပှၤကညီ, ပသုးဖိသံၣ်ဖိ, ဒီးပသုးမုၢ်သံၣ်ဘိ, ဒီးပသုးခိၣ်သုးနၢ်, ဒီးပပှၤကလုာ်ပှၤကညီအတၢ်ပၢတၢ်ဆှၢ အတၢ်ကရၢကရိ အတၢ်ဖံးတၢ်မၤသ့ၣ်တဖၣ် သုတမၤကမၣ်ဘၣ်ကစၢ်ယွၤတဂ့ၤ. ကအိၣ်ဒီးတၢ်ဃူတၢ်ဖိးတၢ်အဲၣ်ကွံ ကနၢ်ပၢၢ်လိာ်သကိးသး ပျၢ်လိာ်သကိးသး အိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ ကစၢ်ယွၤအလၤကပီၤအဂီၢ်ကသ့ မၤစၢၤက့ၤဒီးဆိၣ်ဂ့ၤက့ၤစ့ၢ်ကီး ကလုာ်အဂုၤအဂၤသ့ၣ်တဖၣ်စ့ၢ်ကီး ကထံၣ်က့ၤတၢ်မ့ၢ်တၢ်တီ, ပှၤကခ့ၣ်ဖိ ပှၤဆီဖိသ့ၣ်တဖၣ်ဒုဒီး မ့ၢ်ပှၤခရံာ်ဖိ ပှၤကယၤဖိသ့ၣ်တဖၣ်စ့ၢ်ကီး အါတက့ၢ် မ့ၢ်ဒၣ်ပှၤခရံာ်ဖိလီၤ. ပှၤကလုာ်အဂၤသ့ၣ်တဖၣ်ဒုဒီး ပှၤခရံာ်ဖိကစှၤဝဲ, ဘၣ်ဆၣ်ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ ပမ့ၢ်ဒၣ်နဖိနလံၤ ခဲလၢာ်ခဲဆ့လီၤ. တၢ်ဂီၤတၢ်ဖီၣ်သ့ၣ်တဖၣ် ကလီၤမုၢ်လီၤမၢ်ကွံာ်ဝဲ, ဒီးတၢ်တီတၢ်လိၤအတၢ်ကပီၤအံၤ ကအိၣ်ဖျါထီၣ်ဝဲ ဒ်ခရံာ်အိၣ်ဖျဲၣ်အဆၣ်လၢအဆှၢပှၤဂီၢ်မုၢ်အသိးန့ၣ် နကဆိၣ်ဂ့ၤက့ၤတၢ်ဒုးတၢ်ယၤသ့ၣ်တဖၣ်အံၤ ကမ့ၢ်က့ၤဆၣ်လၢအကဆှၢက့ၤပှၤ ဆူတၢ်မ့ၢ်တၢ်တီအိၣ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်ယွၤတၢ်အဲၣ် တၢ်ခုၣ်တၢ်ဂိၢ်ကတီၢ် ခရံာ်ကစၢ်ဟဲအိၣ်ဖျဲၣ်ထီၣ်, ထံၣ်လိာ်သးခု သးခုဖဲခရံာ်အိၣ်ဖျဲၣ်